အီၤလၢအဂ့ၤ ဒီပုၢ်ဒီဝဲၢ်တံၤသကိးသ့ၣ်တဖၣ်ကိးဒံကိးဂၤ တဂီၤညါ ယကဟဲပာ်ဖျါထီၣ် ပှၤလၢအဆှၢဃီၤတၢ်မၤစၢၤသ့ၣ်တဖၣ်အမံၤအသၣ်ဖဲမဟါတနံၤနီၤ ယပာ်ဖျါထီၣ်န့ၢ်က့ၤအီၤဖဲတဂီၤညါအံၤ ပှၤတိခိၣ်တဂၤန့ၣ် ပကိးဝဲဒၣ်အမံၤလၢလါကပီၤ အဝဲအိၣ်လၢ Green Bay လၢ Wisconsin ကီၢ်အမဲရကၤနီၤ ဆှၢဃီၤဝဲဒၣ်စ့ 2715 ဘး ဒီးအစတၢ် 10 အစတၢ် 10 ခါန့ၣ်ဒီးတန့ၢ်ဘၣ်ဘၣ်နီၤ န့ၢ်ဘၣ်ဝဲဒၣ် 2715 ဘးန့ၣ်လီၤ. ဒီးစ့သ့ၣ်တဖၣ်အံၤန့ၣ် လါကပီၤန့ၣ် မၢလီၤဃာ်ယၤတဲဝဲဒၣ်မၢမၤစၢၤဝဲဒၣ် တၢ်သူၣ်ထီၣ်တိာ်ထးတၢ်ဘါယွၤသရိာ်န့ၣ် 17515 ဘး 17515 ဘး ဝံၤဘျီန့ၣ်ဒီး အိၣ်တ့ၢ်က့ၤသၢမၢခံပီၢ်န့ၣ် အဝဲဟ့ၣ်လီၤယၤ လၢတၢ်စံၣ်ထီၣ်စံၣ်လီၤသ့ၣ်တဖၣ်အဂီၢ်န့ၣ်လီၤ. အဝဲအံၤ လါကပီၤန့ၣ် ဆှၢဃီၤဝဲဒၣ်စ့လၢတၢ်သူၣ်ထီၣ်တိာ်ထးတၢ်ဘါယွၤသရိာ်န့ၣ် လၢညါတဝီလံ. အဝဲဒၣ်မ့ၢ်ပှၤတိခိၣ်ကတၢၢ်တဂၤလီၤ လၢဆှၢဃီၤဝဲဒၣ်တၢ်မၤစၢၤ ဒီးတဝီညါအံၤ အဝဲဆှၢဃီၤကဒီးဝဲဒၣ် 17515 ဘး အဃိသတးဒီးန့ၣ်ဒီး အဝဲဘၣ်စံးဘျုးစံးဖှိၣ်ဘၣ်အီၤဒိၣ်မးန့ၣ်လီၤ. လၢအဝဲဒၣ်ဆှၢဃီၤဝဲဒၣ်တၢ်မၤစၢၤတခါအံၤ ခီဖျိလၢ အဝဲဒၣ် တလၢပှဲၤတဝၢ်ဒံးဘၣ် လၢတၢ်သူၣ်ထီၣ်သရိာ်တဘျီညါအံၤတၢ်လိၣ်ဘၣ် အဃိသတးဒီးန့ၣ်ဒီး စံးဘျုးဘၣ်အီၤဒိၣ်မးန့ၣ်လီၤ. ဆူမဲာ်ညါတဂၤ ဆူမဲာ်ညါတဂၤန့ၣ် အအံၤ တဂၤအံၤဆှၢဃီၤဝဲဒၣ်စ့အသကိးခံဂၤ အဝဲဒၣ်တိခိၣ်တဂၤန့ၣ်မံၤလၢဆၣ်မး မၤစၢၤဝဲဒၣ်ယဲၢ်ပီၢ် လၢအမဲရကၤစ့ ခံဂၤတဂၤန့ၣ် အဲၣ်ထူမၤစၢၤဝဲဒၣ်လွံၢ်ပီၢ် ခံဂၤန့ၣ် အိၣ်ဝဲဒၣ်လၢ Saint Paul, Minnesota ကီၢ်အမဲရကၤ ဆှၢဃီၤဝဲဒၣ်စ့ 2820 ဒီး 96 စတၢ် 96 စတၢ်ခါန့ၣ် န့ၢ်ထီၣ်ဘးတဘးနီၤ အဃိသတးဒီးန့ၣ်ဒီး ယန့ၢ်ဘၣ်ဝဲဒၣ်စ့ 287021 တဘး ဒီးစ့သ့ၣ်တဖၣ်အံၤန့ၣ် အဝဲပှၤ တီခိၣ်ရိၣ်မဲ အဝဲဒၣ်မၢလီၤဃာ်ယၤဒ်အံၤ တဲဝဲဒၣ်လၢ မၢဟ့ၣ်လီၤသရၣ်ဝဲၢ်ကိန့ၣ် 25,000 25,000 န့ၣ် အဝဲဒၣ်မနုၤအလုၢ်အပှ့ၤလဲၣ်ခီန့ၣ်ဒီး ယကွဲးနီၣ်ဃာ်လၢလံာ်ဒၢအချၢလံ အဃိသတးဒီးန့ၣ်ဒီး ယဆိကမိၣ်သးလၢမ့ၢ်ထံၣ်လိာ်သးဒီးသရၣ်ဝဲၢ်ကိ ယမ့ၢ်ဟ့ၣ်လီၤန့ၣ်ဒီး အဝဲဒၣ် အဝဲကသ့ၣ်ညါဝဲဒၣ်လီၤ ဘၣ်ထွဲဘၣ်ဃးလိာ်သးလၢကျိၣ်စ့တခါအံၤအဂ့ၢ်အကျိၤ ဒီးအစ့န့ၣ်အိၣ်တ့ၢ်က့ၤဝဲ 3721 ဘးန့ၣ် အဝဲဟ့ၣ်လီၤယၤ လၢတၢ်လဲၤတၢ်က့ၤသ့ၣ်တဖၣ်အဂီၢ်န့ၣ်လီၤ. အဝဲအံၤမ့ၢ်ဝဲဒၣ် ဆၣ်မး ဒီးအဲၣ်ထူ အိၣ်ဝဲဒၣ်လၢ Saint Paul, Minnesota အတၢ်မၤစၢၤန့ၣ်လီၤ. တၢ်ဘျုးလီၤ. ဆူမဲာ်ညါတဂၤကဒီး တၢ်တဒူၣ်အံၤန့ၣ် အဝဲဆှၢဃီၤဝဲဒၣ်စ့လၢယစုပူၤန့ၣ် 35,505 ဘး 35,505 ဘး ဒီး 59 စတၢ် အ 59 စတၢ်ခါန့ၣ် တန့ၢ်ဘၣ်ဘၣ်နီၤ န့ၢ်ဘၣ်ဝဲဒၣ် 35,505 ဘးန့ၣ်လီၤ. ဒီးပှၤမၤစၢၤတၢ်တဘျီညါအံၤန့ၣ် ပကိးဝဲဒၣ်အမံၤလၢ QPI ပှၤမၤတၢ်ဖိ QPI ပှၤမၤတၢ်ဖိ ဒီးအဝဲဒၣ်ပှၤမံၤပှၤသၣ်န့ၣ် တဲဝဲဒၣ်တံဖးဒိၣ်ဒီးအသကိးတဖၣ် အတၢ်မၤစၢၤ တံဖးဒိၣ်ဒီးအသကိးန့ၣ် အခီပညီကမၤဝဲဒၣ်တၢ်လၢ QPI အတၢ်မၤလီၢ် အိၣ်ဝဲဒၣ်လၢ Omaha, Nebraska ကီၢ်အမဲရကၤန့ၣ်လီၤ. ဒီးစ့သ့ၣ်တဖၣ်အံၤန့ၣ်ဒီး ခွဲးဖးဝဲဒၣ်ဒ်အံၤ, တိခိၣ်တခါန့ၣ် မၢဟ့ၣ်လီၤဝဲဒၣ်သုးခိၣ်ဘးဝါန့ၣ် 17,000, ခံခါတခါန့ၣ် ဟ့ၣ်လီၤသုးခိၣ်ကၠီၤသဲးန့ၣ် 17,000, ဝံၤဘျီန့ၣ် အိၣ်တ့ၢ်က့ၤဝဲဒၣ် 15,005 ဘးန့ၣ် အဝဲဟ့ၣ်လီၤယၤ လၢတၢ်လဲၤတၢ်က့ၤသ့ၣ်တဖၣ်အဂီၢ်န့ၣ်လီၤ. အဝဲအံၤမ့ၢ်ဝဲဒၣ် QPI ပှၤမၤတၢ်ဖိ တံဖးဒိၣ်ဒီးအသကိးသ့ၣ်တဖၣ် အိၣ်ဝဲဒၣ်လၢ Omaha, Nebraska ကီၢ်အမဲရကၤ အတၢ်မၤစၢၤန့ၣ်လီၤ. တၢ်ဘျုးလီၤ. ဆူမဲာ်ညါတဒူၣ်ကဒီးနီၤ အအံၤတဒူၣ်အံၤန့ၣ် အဝဲ လွဲနုာ်ဝဲဒၣ်စ့န့ၣ်လၢယ bank account ပူၤ, စ့န့ၣ် ဆှၢဃီၤဝဲဒၣ် 26,105 ဘး, 26,105 ဘး, ဒီးပှၤလၢအမၤစၢၤတၢ်န့ၣ် အမံၤအသၣ်အိၣ်ဝဲဒၣ် ဒ်အံၤ, တိခိၣ်တဂၤန့ၣ် ကိးဝဲဒၣ်အမံၤလၢ ဒုးယၤခိၣ်ဝါ စါကၠီကၠီ, မၤစၢၤဝဲသၢပီၢ်, ခံဂၤတဂၤန့ၣ် ဖံတၢဒ့ မၤစၢၤဝဲဒၣ်တပီၢ်, သၢဂၤတဂၤန့ၣ် စ့နကါမိၢ် မၤစၢၤဝဲဒၣ် 50, လွံၢ်ဂၤတဂၤန့ၣ် နီၢ်တယၢ်ဖံ မၤစၢၤဝဲဒၣ် 50, ယဲၢ်ဂၤတဂၤန့ၣ် ကၠီကံၣ်ပီၣ်တိၣ် မၤစၢၤဝဲဒၣ် 50, ပှၤမံၤဖးမ့ၢ်ကမၣ်ဝံသးစူၤ, ဃုဂၤတဂၤန့ၣ် တၢ်ဖၢဒံၣ်ဖု မၤစၢၤဝဲဒၣ် 50, ဝံၤဘျီနွံဂၤတဂၤန့ၣ် စမူၤအ့လးပၢ် မၤစၢၤဝဲဒၣ် ယဲၢ်ပီၢ်, ဒီးဃိးဂၤတဂၤန့ၣ် ဆၢဂ့ၤန့ၢ်ထူ မၤစၢၤဝဲဒၣ် 50 န့ၣ်လီၤ. ဒီးအဝဲဒၣ်ပှၤလၢအမၤစၢၤတၢ်သ့ၣ်တဖၣ်အံၤန့ၣ် အိၣ်ဝဲဒၣ်လၢ Geelong လၢ Australia န့ၣ်လီၤ. ဒီးအစ့သ့ၣ်တဖၣ်အံၤန့ၣ် အဝဲ မၢယလွဲနုာ်ဝဲဒၣ်လၢ bank account တခါအပူၤ 241505 ဘး, 241505 ဘးန့ၣ် မၢယလွဲနုာ်လၢ bank account တခါပူၤန့ၣ် ယလွဲနုာ်န့ၢ်အဝံၤလံ. ဒီးအဝဲနီၤဖးကဒီးဝဲဒၣ်ဒ်အံၤ 20,000 န့ၣ် အဝဲဒၣ် ထီၣ်ညၣ်ပှ့ၤလၢပှၤသုးဖိလၢအဝဲဒၣ် ခီနီၤလၢသုးရ့ၣ် သုးက့ 6 သုးရ့ၣ် 18, သုးက့ 6 သုးရ့ၣ် 18 အဝဲ အထီၣ်ညၣ်ပှ့ၤန့ၣ် 20,000 ဝံၤဘျီန့ၣ်ဒီး အဝဲဒၣ်အိၣ်တ့ၢ်က့ၤ 40500 ဘးန့ၣ် အဝဲဟ့ၣ်လီၤဝဲဒၣ်သုးခိၣ်တဂၤ, ယတကိးဖျါအမံၤဘၣ် သုးခိၣ် ဝံသးစူၤ အကဲဝဲဒၣ်သုးခိၣ်တဂၤ, ယဆိကမိၣ်သးကိးဖျါမံၤမ့ၢ်ကြၢးတကြၢးတဲတဘၣ်ဘၣ်, မၤစၢၤဝဲဒၣ်သုးခိၣ်တဂၤန့ၣ် 40500 ဘး ဝံၤဘျီန့ၣ်ဒီး အ 20,000 န့ၣ် လၢအိၣ်တ့ၢ်က့ၤလၢ bank ပူၤန့ၣ် အဝဲဟ့ၣ်လီၤယၤ လၢအဝဲ bank အလဲၣ်တဲဝဲဒၣ်ဒ်န့ၣ်လီၤ. အဃိသတးဒီးန့ၣ်ဒီး အဝဲအံၤမ့ၢ်ဝဲဒၣ် စမူၤအ့လးပၢ် ဒီးတမူတကိးသ့ၣ်တဖၣ် အိၣ်ဝဲဒၣ်လၢ Geelong လၢကီၢ် Australia အတၢ်မၤစၢၤဆူသုးက့ 6 သုးရ့ၣ် 18 ထီၣ်ညၣ်ပှ့ၤ 20,000 ဒီးသုးခိၣ်တဂၤအဂီၢ် 40500 ဘးန့ၣ်လီၤ. တၢ်ဘျုးတၢ်ဖှိၣ်ဒိၣ်မးလီၤ. အဝဲအံၤမ့ၢ်ဝဲဒၣ် ကျိၣ်စ့ အတၢ်ပာ်ဖျါလၢမုၢ်တဂီၤညါအံၤန့ၣ်လီၤ. ဒုးသ့ၣ်ညါတမူတကိးသ့ၣ်တဖၣ်ထဲထဲအံၤလီၤ. တၢ်ဘျုးလီၤ.